နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တနံၤညါအံၤ လဲၤဟံးတၢ်မၤစၢၤလၢကစၢၢ်ကျါ, တၢ်ကစီၣ်လၢယတဲဂုာ် ပှၤကွၢ်တၢ်ဖိသ့ၣ်တဖၣ်တချုးဆၢချုးကတီၢ်ဘၣ်, ဘၣ်ဆၣ်သနာ်က့ဒီး ယကဂုာ်ကျဲးစၢးလူၤကဒါက့ၤဒ်အချုးကိးခါဒဲး. တနံၤညါအံၤဃီန့ၣ်ဒုး တၢ်ကစီၣ်ဟးထီၣ်တခါဖးန့ၣ်, ယဆိကမိၣ်သးယတဲတမီၢ်အံၤဒုး သုကသ့ၣ်ညါလံ, ပှၤဆှၢန့ၢ်အ message ဒီဒူၣ်, ပှၤလၢကဲတကိးကျါဒီးဆှၢက့ၤ, တကဲတကိးကျါဘၣ်ဒီးဆှၢက့ၤ, တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသးဒီးကညီခွါလၢအအိၣ်ဝဲဒၣ်လၢ ကၣ်စနဘူရံတဂၤ, အနီၢ်ကီၢ်တၢ်ဂ့ၢ်တၢ်ကျိၤတခါအံၤန့ၣ် ယိၤလၢအမၤဒၢၣ်ကညီခွါတဂၤန့ၣ် အဖီၣ်လီၤဝဲဒၣ်လၢ video အပူၤ, အပူၤကွံာ်ကအိၣ်တတဲာ်တတီၤလံ, လီၤဂာ်ဘၣ်ယၤလၢ လါတဘ့ၣ်ထီၣ်သီလံဧါသၢ, ဘၣ်ဆၣ်န့ၣ်ဒီးဖဲန့ၣ်န့ၣ်ဒီး တၢ်ဂ့ၢ်တၢ်ကျိၤန့ၣ် အသီၣ်တဒိၣ်ဘၣ်, ဒီးယလဲၤနုာ်လီၤကွၢ်ဖဲယိၤတဒူၣ်န့ၣ်မး, လၢအမၤဒၢၣ်တၢ်ဒူၣ်ဖီၣ်လီၤဝဲဒၣ်န့ၣ်, အဃိန့ၣ် ယတသ့ၣ်ညါခီၣ်ထံးခီၣ်ဘိဘၣ်, ယဆိကမိၣ်သးလၢအီၤ ကမ့ၢ်ပှၤကညီဖိအနာ်က့ၣ်တဂၤ, အဃိသတးဒီးန့ၣ်ဒီး ဘၣ်တၢ်သိၣ်က့ၤအီၤသီက့ၤအီၤလၢအသထ့ဖုပှၢ်, ယဆိကမိၣ်ယါန့ၣ်ဃီ, ဘၣ်မနုၤအဃိသတးလဲၣ် လၢပှၤလၢအမၤဒၢၣ်တၢ်န့ၣ်ဒီး အဝဲသူဝဲဒၣ်တၢ်ကတိၤတဲဝဲဒၣ်, ပှၤကညီလၢယသ့ၣ်ညါန့ၣ် အါတက့ၢ်မ့ၢ်ပှၤလၢအနုာ်လီၤနၢ်လိၤ အိၣ်နၤတဂၤလီၤ တကျိးဘၣ်. အဃိသတးဒီးယဆိကမိၣ်သး အ့ တၢ်တခါန့ၣ် မ့ၢ်ပှၤကညီဖိအတၢ်ကမၣ်အဃိ ပှၤသံကွၢ်ယၤဖဲန့ၣ်န့ၣ်အိၣ်တဂၤခံဂၤက့, အဃိယတဲပျးဝဲဒၣ်ယါန့ၣ်န့ၣ် ယဆိကမိၣ်သးကဘၣ်လၢပှၤ နုာ်က့ၣ်နာ်က့ၣ် အတၢ်သကဲးပဝးခီဧါ, ဘၣ်ဆၣ်ဒီပုၢ်ဒီဝဲၢ်သ့ၣ် တၢ်ဂ့ၢ်တၢ်ကျိၤတခါန့ၣ် ဟဲပၢၢ်ထီၣ်လံ, ဟဲပၢၢ်ထီၣ်လံကဲ ယကဟံးဆိတၢ်ကစီၣ်တိခိၣ်တခါ, တၢ်ကစီၣ်တခါန့ၣ် ယဆိကမိၣ်သးကပိာ်ထွဲထီၣ်အသးခံခါတခါသၢခါတခါအိၣ်, သုကွၢ်မ့ၢ်ကဲမးနီၤ ယကတဲဂုာ်သု ဂုာ်ကျဲးစၢးတဲဂုာ်သု ဒ်အလၢအပှဲၤတစု, တၢ်မ့ၢ်တၢ်တၢ်ဂီၤမူတခါအံၤ မၤဆိဘၣ်စၢၤတိခိၣ်တခါ, တၢ်တခါန့ၣ် ယဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ เฮียตี๋ ไทยไม่ทน งานเข้า หนุ่มกะเหรี่ยงแจ้งจับกักขัง ทำร้ายร่างกาย พรบ คอมพิวเตอร์ ပှၤလၢအမၤဒၢၣ်ဝဲဒၣ်ကညီပိာ်ခွါတဂၤအံၤန့ၣ် ပကိးဝဲဒၣ်လၢအမံၤလၢ เฮียตี๋ အဝဲအိၣ်ဝဲဒၣ်လၢ အဖွဲ့အစည်း တဒူၣ်ပကိးလၢ ไทยไม่ทน တဲဝဲဒၣ်ပှၤကညီခွါတဂၤလဲၤတၢၣ်အီၤလၢပၢၤကီၢ်လံ, အတၢ်ကမၣ်န့ၣ် တၢၣ်ဝဲဒၣ်လၢ กักขัง ဒုးတံၢ်ဃာ် ဝံၤဘျီန့ၣ်ဒီး မၤဒၢၣ် မၤဆါနီၢ်ခိက့ၢ်ဂီၤ, ဝံၤဘျီန့ၣ် computer အတၢ်ကမၣ် အခီပညီဖီၣ်လီၤဝဲဒၣ် ဖဲအမၤဒၢၣ်ဝဲဒၣ်ကညီခွါတဂၤလၢ computer ပူၤ အဝဲန့ၣ်မ့ၢ်တၢ်ကမၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 13/2026 ဖဲမုၢ်ဃ့ၢ်လီၤ 4 နၣ်ရံၣ် 17 မံးနံး, ကဲ, တၢ်ကစီၣ်န့ၣ် အဝဲကွဲးဝဲဒၣ်ကကါအံၤ တဲဝဲဒၣ်ကညီခွါတဂၤန့ၣ်ဒီး အဝဲဒၣ်လဲၤတၢၣ်ဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ် လၢဖါထယါ ဘၣ်မတၤလဲၣ် တၢ်ကဲထီၣ်သးန့ၣ်လၢဖါထယါ, ဒီးတဲဝဲဒၣ်လၢသးကဟံးဝဲဒၣ်တၢ်မူးတၢ်ရၤ ဒီး เฮียตี๋ လၢအမၤဒၢၣ်သးတဂၤအံၤန့ၣ် တုၤလီၤတီၤလီၤလီၤ. တဲဝဲဒၣ်ဘၣ်မနုၤအဃိသတးလဲၣ် အတၢ်ဖီၣ်လီၤဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ computer ပူၤ ဝံၤဘျီန့ၣ်ဒီး မၤဒၢၣ်မၤလီၤသး ဒုးဃာ်သး မၤမဲာ်ဆှးသးန့ၣ်လီၤ. ကဲ, တၢ်ကစီၣ်န့ၣ် အဝဲစးထီၣ်ကဒါက့ၤဝဲလၢတၢ်ဂ့ၢ်တၢ်ကျိၤကဲထီၣ်သးတစဲးဖိ ကွဲးဝဲဒၣ်ကကါအံၤ တဲဝဲဒၣ်လၢ video ပူၤလၢအပူၤကွံာ်ပထံၣ်ဘၣ် ပှၤပိာ်ခွါတဂၤဘၣ်တၢ်မၤဒၢၣ်အီၤ ဒီးတၢ်ရၤလီၤအဂ့ၢ်အကျိၤလၢ social media ပူၤ, ဒီးပှၤလၢအမၤဒၢၣ်တၢ်န့ၣ် တၢ်ကစီၣ်န့ၣ် ကွဲးဖျါဝဲဒၣ်အမံၤလၢ เฮียตี๋ กระทะร้อน တနီၤကိးဝဲဒၣ်အမံၤလၢ เฮียตี๋ ไทยไม่ทน အမံၤနီၢ်ကီၢ်န့ၣ် อายวัฒน์ ฐิติวัฒนกนก အသးအိၣ်ဝဲဒၣ် 43 နံၣ်, အဝဲမၤဒၢၣ်ဝဲဒၣ်ပှၤတၢ်ဂီၤတအိၣ်ဘၣ်တဂၤ အက့ၢ်အဂီၤတုၤလၢအထးခိၣ်ပိၢ်ဖး ဒ်သိးဒီး video လၢသုထံၣ်ဘၣ်န့ၣ်, ဘၣ်ဆၣ်သနာ်က့ တဲဝဲဒၣ်လၢခံဘျီန့ၣ်ဒီး ပသ့ၣ်ညါဘၣ်က့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘျံးခိၣ်ခံကဒါက့ၤအသး, ဘၣ်မနုၤအဃိသတးလဲၣ် တဲဝဲဒၣ် ပှၤလၢ เฮียตี๋ ไทยไม่ทน မ့တမ့ၢ်ဘၣ်ခီန့ၣ် เฮียตี๋ กระทะร้อน မၤဒၢၣ်အီၤတဂၤအံၤန့ၣ် တမ့ၢ်ပှၤကီၢ်ပယီၤဖိဘၣ်, ဘၣ်ဆၣ်မ့ၢ်ပှၤကညီ လၢအအိၣ်ဝဲဒၣ်လၢ ကၣ်စနဘူရံ အိၣ်ဖျဲၣ်လီၤဝဲဒၣ်ဖဲကၣ်စနဘူရံန့ၣ်လီၤ. အခီပညီမ့ၢ်ပှၤအိၣ်ဖျဲၣ်လီၤလၢယိၤကီၢ်လီၤ. အိၣ်ဝဲဒၣ်ဖဲန့ၣ်န့ၣ် ဝံၤဘျီန့ၣ်ဒီး တုၤမ့ၢ်လၢတၢ်ဂ့ၢ်တၢ်ကျိၤတခါန့ၣ် ဟူထီၣ်သါလီၤဘျီ ပှၤကညီလၢအိၣ်လၢ ကၣ်စနဘူရံသ့ၣ်တဖၣ်န့ၣ် အသးတမုာ်ဘၣ်အါမး, အသးတမုာ်ဘၣ်အါမး အဃိသတးဒီးန့ၣ် အပတီၢ်တုၤလၢပှၤဟဲဃ့ထီၣ်ဝဲဒၣ် ဟံးတံၢ် နတၢ်မၤတခါန့ၣ်ဒုး နကဘၣ်ဟဲထီၣ် ပာ်ဖျါထီၣ် နတၢ်ဟံးမူဒါတခါခါ ဝံၤဘျီန့ၣ်ဒီး ပှၤအါဒံအါဂၤကတိၤအၢကတိၤသီဝဲဒၣ်ဟံးတံၢ် လၢအမၤဒၢၣ်ပှၤကညီခွါတဂၤအံၤန့ၣ် တဲဝဲဒၣ် ထံကီၢ်ဝဲအံၤန့ၣ် အိၣ်ဒီးစံၣ်ညီၣ်ကွီၢ် အိၣ်ဒီးပၢၤကီၢ်, တမ့ၢ်လၢပှၤလၢနတဘၣ်သးဘၣ်တဂၤ နလဲၤဖီၣ်ဆူၣ်အီၤ နဒိနတီအီၤ, နပာ်ထီၣ်နသးဒ်သိးဒီးနကဲပၢၤကီၢ်, နပာ်ထီၣ်နသးဒ်သိးဒီးနကဲစံၣ်ညီၣ်ကွီၢ်, နစံၣ်ညီၣ်တဲာ်ပှၤတၢ်ကမၣ်လၢစုခိၣ်သၣ်, တၢ်ဂာ်သွံၣ်ဂာ်စီၤ, တၢ်ဆူၣ်မဲာ်ကဲၤမဲာ်ကကန့ၣ်လီၤဧါ. တၢ်တခါန့ၣ် ဖးဘၣ်ညါ, ထံကီၢ်ဝဲအိၣ်ဒီးတၢ်သိၣ်တၢ်သီမ့ၢ် နကလဲၤဖီၣ်န့ၢ် နကထိ နကဆိၣ် နကထု နကဖိးလီၤလၢ video ပူၤ, ပှၤဂ့ၢ်ပှၤကျိၤကကအံၤတန့ၢ်ဘၣ်. ဘၣ်မတၤလဲၣ် နတမ့ၢ်စံၣ်ညီၣ်ကွီၢ်ဘၣ်, နတမ့ၢ်ပၢၤကီၢ်ဘၣ်, စံၣ်ညီၣ်ကွီၢ်သနာ်က့ တမ့ၢ်လၢအဝဲကစံၣ်ညီၣ်ပှၤကညီလၢပကဘၣ်ထိကဘၣ်တီကကန့ၣ်တမ့ၢ်ဘၣ်. အဃိသတးဒီးန့ၣ် ဝံၤဘျီန့ၣ်ဒီး ဟံးတံၢ်သနာ်က့ ပှၤခီဖျိလၢတၢ်ဆီၣ်သနံးအီၤ အကပၤအကပၤအဃိသတးဒီးန့ၣ် အဝဲဟဲထီၣ်ဖိးလီၤဝဲဒၣ်လၢ Facebook ပူၤ, တဲဝဲဒၣ် เหตุการณ์ดังกล่าวไม่มีการรุมหนุ่มกะเหรี่ยง ยันตบสั่งสอนแค่สองที ปัดรุมทำร้าย အဝဲဟဲထီၣ်ခွံပိာ်ပူၤယၤခိၣ် တဲဝဲဒၣ်လၢ တၢ်ဂ့ၢ်တၢ်ကျိၤဖဲကဲထီၣ်သးတနံၤန့ၣ် တမ့ၢ်တၢ်မၤဒၢၣ်ဖှိၣ်ပှၤကညီပိာ်ခွါတဂၤန့ၣ်ဘၣ်. တၢ်လၢမၤဒၢၣ်ဖှိၣ်န့ၣ် အခီပညီအါန့ၢ်ဒံးခံဂၤ, တမ့ၢ်သးမၤဒၢၣ်ဖှိၣ်အီၤဘၣ်. ဝံၤဘျီန့ၣ်ဒီး တဲဝဲဒၣ်သးဒဲသိၣ်က့ၤသီက့ၤအီၤထဲခံထံၣ်လီၤ. သးတထူတံၢ်ယီၢ်ပျၢ်အီၤဘၣ်. တၢ်မၤတၢ်ကကန့ၣ်န့ၣ် တဲဝဲဒၣ် သးမၤဒ်သိးဒီး သးက ပကတဲကလဲၣ် ကၢၤက့ၤ ပှၤယိၤ Thailand သ့ၣ်တဖၣ် အမံၤလၤသၣ်ကပီၤ ဘၣ်မတၤလဲၣ် တၢ်ဂ့ၢ်တၢ်ကျိၤတခါန့ၣ် ခဲကိာ်ကပိာ်ထွဲထီၣ်ခံဒံး, ပှၤကညီဖိတဂၤအံၤ မၤဟးဂီၤဘၣ်ယိၤအမံၤလၤသၣ်ကပီၤဒ်လဲၣ် ခိးတကၠိဖိ, အဝဲတဲဝဲဒၣ်သးမၤတၢ်အံၤန့ၣ် မ့ၢ်ဝဲဒၣ် သးမၤဝဲဒၣ်လၢတၢ်ကၢၤဃာ်ဝဲဒၣ်ယိၤအမံၤလၤသၣ်ကပီၤ ไม่ได้มีเจตนาทำร้าย သးတအိၣ်ဒီးစံးတနၤလၢကမၤဒၢၣ်အီၤဘၣ်, အဲၣ်ဒိးသိၣ်က့ၤသီက့ၤအီၤထဲန့ၣ်လီၤ. ကဲ ဝံၤဘျီန့ၣ် တၢ်ဂ့ၢ်တၢ်ကျိၤန့ၣ်ဒီး တဲဝဲဒၣ်ကကအံၤ, တနံၤညါအံၤ ဖဲ 11 နၣ်ရံၣ်တခီ မုၢ်တချုးထူၣ်ဒံးဘၣ်, ဖဲန့ၣ်န့ၣ် ပှၤမံၤတဂၤမံၤလၢ สุขสวัสดิ์ ทัพมาโนช အမံၤပကိးလၢ มดดำ အဝဲအသးအိၣ်ဝဲဒၣ် 43 နံၣ်, 43 နံၣ် အဝဲဟဲဝဲဒၣ်ဒီးပီၢ်ရီသ့ၣ်တဖၣ် ဒီးဟဲကွဲဃုာ်စ့ၢ်ကီးဝဲဒၣ်ဒီး နၢဒ့း ပှၤကညီခွါအသးအိၣ် 27 နံၣ်တဂၤအံၤန့ၣ် လၢဟံးတံၢ်တဂၤအံၤန့ၣ် မၤဒၢၣ်အီၤန့ၣ်လီၤ. အဝဲဒၣ်ပှၤလၢ အခီပညီန့ၣ် ပကတဲတ့ၢ်မးလၢ นายสุขสวัสดิ์ ทัพมาโนช ပကိးလၢ มดดำ တဂၤအံၤ ဟဲဒ်သိးဒီးကမၤစၢၤပှၤကညီခွါတဂၤအံၤ, အဃိသတးဒီး ကွဲဝဲဒၣ်ပှၤကညီခွါတဂၤအံၤန့ၣ် လဲၤဝဲဒၣ်လၢ พัทยา ပၢၤကီၢ်ရူၢ် လဲၤတၢၣ်ဝဲဒၣ်ဟံးတံၢ် တဂၤဃီလၢအမံၤလၢ อัยยวัฒน์ ฐิติวัฒนกนก 43 နံၣ်တဂၤအံၤန့ၣ်လီၤ. အတၢ်ကမၣ်န့ၣ်ဒီး ဒ်သိးယတဲမုၢ်ကီၢ်န့ၣ် မၤဒၢၣ်မၤလီၤ ဒုးတံၢ်ဃာ်တံၢ်ပှၤကညီ ကကန့ၣ်န့ၣ် ဝံၤဘျီန့ၣ် มดดำ တဂၤဃီအံၤလီၤ. လဲၤဝဲဒၣ်လၢ တၢ်ဆါဟံၣ် လဲၤကွဲဝဲဒၣ်ကညီခွါတဂၤအံၤ လဲၤမၤကွၢ်ဝဲဒၣ်အက့ၢ်အဂီၤ, တၢ်လၢယိၤကီၢ်န့ၣ် ကဘၣ်အိၣ်ဒီးတၢ်အုၣ်သးမး ကဲ ပှၤမၤဒၢၣ်နၤ တၢ်အိၣ်တနံၤန့ၣ် နထးခိၣ်သွံၣ်လီၤ ကဲ တၢ်ပူၤလီၢ်အိၣ်လီၤတဲာ်တမံၤမံၤဒံးဧါ, လဲၤဝဲဒၣ်လၢတၢ်ဆါဟံၣ်ဝံၤဘျီန့ၣ်ဒီး အိၣ်ခိးက့ၤဝဲဒၣ်လံာ် လၢကသံၣ်သရၣ်ကထုးထီၣ်န့ၢ်အီၤန့ၣ်လီၤ. ขณะที่ผู้เสียหายยืนยันว่าจะขอดำเนินคดีกับคู่กรณีให้ถึงที่สุด ပှၤလၢဘၣ်တၢ်မၤဒၢၣ်အီၤလၢအမ့ၢ်ပှၤကညီခွါတဂၤအံၤန့ၣ် တဲဝဲသးကဟံးတၢ်မူးတၢ်ရၤဆူ ဟံးတံၢ်တဂၤအံၤအအိၣ် တုၤလီၤတီၤလီၤ. ဝံၤဘျီန့ၣ် တဲဝဲဒၣ် ขณะที่ฝ่ายกฎหมายจะขอดำเนินคดีกับเฮียตี๋ ทั้งในเรื่องหมิ่นประมาทด้วยการโฆษณา นำข้อมูลอันเป็นเท็จเข้าสู่ระบบคอมพิวเตอร์ ทำร้ายร่างกายผู้อื่น และกักขังหน่วงเหนี่ยว ပှၤလၢအမၤစၢၤဝဲဒၣ်ပှၤကညီခွါတဂၤအံၤန့ၣ် ပှၤလၢအသ့ဘၣ်ဘၣ်ဃးဒီးတၢ်သိၣ်တၢ်သီနၢၤတၢ်ဘျၢသဲစးသ့ၣ်တဖၣ်အံၤန့ၣ် ကတၢၢ်ဝဲဒၣ်ဟံးတံၢ်တဂၤအံၤန့ၣ် အတၢ်ကမၣ်အါထီၣ် တဲဝဲဒၣ်လၢ หมิ่นประมาทด้วยการโฆษณา မ့ၢ်တၢ်ကွၢ်တလီၤ ပှၤကညီခွါတဂၤအံၤအသူးသ့ၣ်လၤကပီၤ ဝံၤဘျီန့ၣ် ဟံးန့ၢ်ဝဲဒၣ်ပှၤကညီခွါတဂၤအဂ့ၢ်ကျိၤလၢတဘၣ်တပူၤဘၣ်, တဲအၢတဲသီဝဲ, ပာ်ဝဲဒၣ်လၢပှၤကီၢ်ပယီၤပှၤတၢ်ဒၣ်လၢအတၢ်ဂီၤတအိၣ်ဘၣ်, ဖၢနုာ်ဝဲဒၣ်အဂ့ၢ်အကျိၤလၢ computer အပူၤ, ဝံၤဘျီန့ၣ် မၤဒၢၣ်မၤလီၤဝဲဒၣ် ပှၤကညီခွါတဂၤအံၤ, ဝံၤဘျီန့ၣ် ဒုးတံၢ်ဃာ် တဟ့ၣ်အိၣ်ဒီးတၢ်သဘျ့ဘၣ်, အခီပညီ မၤကၣ်ယၤရ့နီၤ, ဖဲယထိနၤခါ ဖဲယတီနၤခါ မၤဆၢယၤရ့နီၤ, နကဘၣ်တူၢ်ခဲလၢာ်လီၤ, တဟ့ၣ်ဝဲဒၣ်တၢ်ခွဲးတၢ်ယာ်လၢကမၤဆၢဘၣ်. ကဲ, အဝဲန့ၣ်တၢ်ဂ့ၢ်တၢ်ကျိၤလၢပထံၣ်ဘၣ်အီၤန့ၣ်လီၤ. ဝံၤဘျီန့ၣ် ပကလဲၤကွၢ်ကဒါက့ၤလၢ ကညီခွါတဂၤအတၢ်ပာ်ဖျါ အမံၤလၢ Nai Dei, အဝဲတဲဝဲဒၣ်စံးကါအံၤ, တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢလါမးရှးထီၣ် 1 သီ ဖဲအပူၤကွံာ်, တဲဝဲဒၣ်သးလဲၤတူၢ်ငါမၤတၢ်ပကိးဝဲဒၣ်လၢ part time လၢအဝဲတၢ်မုာ်တၢ်ပျီၣ်တၢ်ခးဟ့ခးဟိလီၢ်တတီၤ လၢ พัทยา หนองปรือ ชลบุรี ဖဲန့ၣ်န့ၣ်ဒီး သးကဲဝဲဒၣ် entertain ပှၤမၤတၢ်ဖိ, တဲဝဲ ตอนแรกตนเองมีปัญหากับทางร้าน เรื่องเหล้าฝาก แต่ก็ไม่ได้คิดอะไร ก็จ่ายเงินตามปกติ ဖဲန့ၣ်န့ၣ် တဲဝဲဒၣ် သးပြဿနာထီၣ်ဒီးဆဲ ဖဲန့ၣ်န့ၣ် ဘၣ်ဃးဒီးသံးတၢ်ဂ့ၢ်တၢ်ကျိၤ, ဘၣ်ဆၣ်လၢခံဘျီန့ၣ်ဒီး ဘၣ်တၢ်လီၤက့ၤကျိၣ်လီၤကစ့ မနုၤမတၤဝံၤလံ, ဝံၤဘျီန့ၣ်ဒီး သး order လီၤကဒီးသံးလၢအဂၤတခါကဒီး, ခီပညီသံးလၢလဲၤကၠီၤဝဲဒၣ်န့ၣ်တယၢဘၣ်, မၢလီၤအီၣ်ဝဲဒၣ် ကညီခွါတဂၤမး လဲၤအီၣ်သံးလၢဆဲပူၤ ဝံၤဘျီန့ၣ်ဒီး တဲဝဲဒၣ်သံးလၢသးအိးထီၣ်န့ၣ် အနီၢ်ကီၢ်န့ၣ် တဲဝဲဒၣ်ဖဲန့ၣ်န့ၣ် အိၣ်ဒီးအ promotion လၢသးကဘၣ်န့ၢ်ဝဲဒၣ် ယိၤတဲဝဲ ผลไม้ သ့ၣ်သူဝၣ်သၣ်တခါခါ လၢအအိၣ်လၢဆဲတဖျၢၣ်အပူၤန့ၣ် အ promotion လီၤကန့ၣ်မး, ဘၣ်ဆၣ်နာ်က့ တုၤမ့ၢ်လၢသးအိးထီၣ်သံးပလီဘျီန့ၣ်ဒီး သးတန့ၢ်ဘၣ် promotion တခါန့ၣ်ဘၣ်. ဝံၤဘျီန့ၣ် သးသံကွၢ်ကဒါက့ၤလၢဆဲ ဆဲတဲဝဲဒၣ်လၢအီၤ တအိၣ်လၢၤဘၣ်, တအိၣ်လၢၤဘၣ်ဘျီန့ၣ်ဒီး သးသးအံၤန့ၢ်ထီၣ်တၢ်တစဲးဖိ, သးသူတၢ်ကတိၤတဲဝဲဒၣ် ร้านออกรูปเหลี่ยม အခီပညီန့ၣ် မၤသးဒ်သိးဒီးဆဲန့ၣ် အဲၣ်ဒိးဘျံးကဒါက့ၤသး, တၢ်ကတိၤတထံၣ်န့ၣ်ဒုးသးတဲ, အဃိသတးဒီးန့ၣ် ဖဲန့ၣ်အခါန့ၣ်ဒီး တၢ်အ့ၣ်လိာ်ဆိးက့လိာ်ကဲထီၣ်လၢဆဲပူၤတဒိၣ်တဆံး ဝံၤဘျီန့ၣ်ဒီး clear လီၤက့ၤသးဝံၤလံ, နာ်က့ၤယၤက့ၤလီၤ. သးဆိကမိၣ်သးလၢတၢ်ဂ့ၢ်တၢ်ကျိၤန့ၣ်ကတၢၢ်လံ, မ့ၢ်ဝဲလဲၣ်ပှၤတဂၤ, လါထီၣ် 1 သီလဲၤအီၣ်သံး လါထီၣ် 2 သီဟဲတံၤပၢထီၣ်ဖြးလၢဆဲပူၤန့ၣ်, အနီၢ်ကီၢ်အတဘၣ်ဃးဒီးဆဲကစၢ်နီတစဲးဘၣ်. ပှၤတဒူၣ်အံၤခီဖျိလၢအကိးလီၤအမံၤလၢ ไทยไม่ทน ပှၤလၢကဘၣ်ကဟုကယာ်ဃာ်ယိၤအမံၤအံၤန့ၣ် အဝဲဟဲဝဲဒၣ်လၢဆဲပူၤ ဟဲတုၤဒီးပာ်ထုးဝဲဒၣ် သးဆံးဂၤကိာ်ဘိန့ၣ် သးစံးသးဟ့ၣ် နၤန့ၣ်ယိၤမ့ၢ် အဝဲဒၣ် ต่างด้าวလဲၣ် တဲဝဲဒၣ်ဝံၤဘျီန့ၣ်ဒီး တၢ်ဃ့ကွၢ်သးတၢ်ဂီၤ ထဲန့ၣ်လီၤ. တဲဝဲဒၣ်ဒ်သိးဒီးသုထံၣ်လၢတၢ်ဂီၤမူပူၤန့ၣ် တၢ်တပျံၤဝဲဒၣ်သးထးခိၣ်ဒ်န့ၣ် တထံၣ်ဝံၤတထံၣ် တထံၣ်ဝံၤတထံၣ် ထးခိၣ်သွံၣ်လီၤလၢာ်ဒီး သးမဲာ်ဆှးဒိၣ်မး. အဃိသတးဒီးန့ၣ် တဲဝဲဒၣ်သးအိၣ်မူဘၣ်ကီကီခဲခဲ သးကအိၣ်မူကယါလဲၣ် တဲဝဲဒၣ်ခဲခါအံၤန့ၣ် သးတၢ်တူၢ်ဘၣ်သ့ၣ်တဖၣ်နးဒိၣ်မး, ကလဲၤမၤတၢ်ဖဲလဲၣ်န့ၣ် လဲၤမၤတသ့လၢၤဘၣ်. ခီဖျိလၢ media သ့ၣ်တဖၣ်န့ၣ် ရၤလီၤသး ပှၤမၤဒၢၣ်ပှၤမၤလီၤသးယါန့ၣ် ဟးမၤတၢ်တသ့တဘူၣ်နီတဘူၣ်လၢၤဘၣ် သးမဲာ်ဆှးဒိၣ်မး. အဃိသတးဒီးန့ၣ် သးအဲၣ်ဒိးဃ့ထီၣ် တၢ်တီတၢ်လိၤ တၢ်ထဲသိးတုၤသိးလၢသးဂီၢ် တခါဒ်က့ၤ တဲဝဲဒၣ် သုတဘၣ်ပာ်ဆံးဆိၣ်တုၤလၢ ပှၤလၢအိၣ်လၢသးဒၢးသးလီၢ် တကးဒံးဘၣ် သုတဘၣ်ဆိၣ်တုၤလၢပှၤကညီကလုာ်အမံၤတဂ့ၤ. ยืนยันว่าวันนี้ตั้งใจออกมาเรียกร้องความเป็นธรรม และขอดำเนินคดีกับคู่กรณีให้ถึงที่สุด အဃိသတးဒီးန့ၣ် တနံၤညါအံၤ သးဟဲ ဒ်သိးဒီးသးကဃ့ထီၣ်တၢ်ထဲသိးတုၤသိး ဒီးသးကတၢၢ်ဝဲဒၣ်ဟဲတံၤတဂၤအံၤ တုၤလၢအဝဲဒၣ် ပကတဲဒ်လဲၣ် လၢကျဲကိးဘိဒဲးလီၤ. ဝံၤဘျီန့ၣ်ဒီး မူဒၣ်တဂၤဃီလၢအဝဲဟဲမၤစၢၤဝဲဒၣ် ကညီခွါတဂၤအံၤန့ၣ် တဲဝဲဒၣ်လၢ การเดินทางมาครั้งนี้ เพื่อให้เจ้าหน้าที่ตำรวจพิจารณาข้อเท็จจริงเพิ่มเติม และตรวจสอบว่าการกระทำของกลุ่มบุคคลดังกล่าว เข้าข่ายความผิดข้อหาใดบ้าง มดดำန့ၣ် တဲဝဲဒၣ်ကဲ သးအဲၣ်ဒိးဃ့ပၢၤကီၢ်လၢ ဃိထံပၠးကွၢ်တထံၣ် ဟဲတံၤ ไทยไม่ทน ပှၤလၢကဟုကယာ်ဃာ် ယိၤအမံၤလၤသးကပီၤတဒူၣ်အံၤန့ၣ် အတၢ်ကမၣ်လၢပကဘၣ်ဟံးအီၤန့ၣ် န့ၢ်ဖဲလဲၣ်တကွဲးလဲၣ်. เนื่องจากผู้เสียหายเป็นคนต่างถิ่น มาทำงานหาเลี้ยงครอบครัว และไม่ต้องการให้เหตุการณ์ลักษณะนี้เกิดขึ้น ဘၣ်မနုၤအဃိသတးလဲၣ် ပှၤကညီတဂၤအံၤန့ၣ် ဟဲမၤတၢ် မ့ၢ်ဝဲဒၣ်ပှၤလၢကဟဲဃုကျိၣ်ဃုစ့ လုၢ်အီၣ်အဒူၣ်ဖိထၢဖိလီၤ. တဘၣ်သး ပျၢ်သနာ်ကဲထီၣ်ဒီးပှၤဂုၤပှၤဂၤဘၣ်. ဝံၤဘျီန့ၣ် มดดำ တဲကဒီးဝဲဒၣ်ဒ်အံၤ โดยหลักฐานเป็นคลิปวิดีโอที่ปรากฏในสื่อสังคมออนไลน์ ซึ่งอ้างว่ากลุ่มบุคคลไปเรียกรับเงินจำนวน 2,000 บาท พร้อมอ้างตัวในลักษณะหนึ่ง โดย เตรียมนำคลิปดังกล่าวมามอบให้เจ้าหน้าที่ เพื่อตรวจสอบข้อเท็จจริง พร้อมเรียกร้องให้หน่วยงานที่เกี่ยวข้องดำเนินการอย่างจริงจัง အဝဲတဲဝဲဒၣ်သးကဟံးန့ၢ်ဃုာ်ဒီး video နီၤ လၢဘၣ်တၢ် share တီၢ်ဝဲဒၣ်သ့ၣ်တဖၣ်အံၤန့ၣ် နီၤ ဘၣ်မနုၤဃိသတးလဲၣ် လီၤဂာ်လၢတၢ်ဂီၤမူပူၤန့ၣ် အိၣ်ဒီးတၢ်ဃ့အီၣ်ကျိၣ်ဃ့အီၣ်စ့ ကဲထီၣ်စ့ၢ်ကီးခံမၢတဲဝဲဒၣ်. အဃိသတးဒီးန့ၣ် သးဟ့ၣ်လီၤအဝဲဒၣ် တၢ်အုၣ်သးတခါအံၤဆူပၢၤကီၢ်စုပူၤ, အခီပညီန့ၣ် တၢ်ကမၣ်ကအါထီၣ်ဝဲဒၣ်ဖဲန့ၣ်တခါ လၢဃ့အီၣ်ပှၤကညီခွါတဂၤအံၤန့ၣ် အကျိၣ်အစ့ အဃိသတးဒီးန့ၣ် သးဆၢမုၢ်လၢ်လၢ ပၢၤကီၢ်ပှၤဘၣ်မူဘၣ်ဒါ ကဟံးတၢ်မူးတၢ်ရၤတခါအံၤန့ၣ် တုၤလီၤတီၤလီၤတက့ၢ်. ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ်တဲဝဲဒၣ် สำหรับการรุมทำร้ายร่างกายบุคคลอื่น ไม่ควรเกิดขึ้น တၢ်လၢပကမၤဒၢၣ်မၤလီၤဒိတီပှၤဂုၤပှၤဂၤဒ်အံၤန့ၣ် တကြၢးဘၣ်လၢအကဘၣ်ကဲထီၣ်ဘၣ် ไม่ว่าจะเป็นสัญชาติใดก็ตาม ပှၤအဝဲန့ၣ် မ့ၢ်ပယီၤဂ့ၤ တလၢၤဂ့ၤ တီသူဂ့ၤ ယိၤဂ့ၤ တရူးဂ့ၤ ပှၤကညီဂ့ၤ ပတဘၣ်မၤဒၢၣ်အီၤဒ်န့ၣ်ဘၣ်. และควรให้กระบวนการยุติธรรมเป็นผู้พิจารณาตามกฎหมาย ပကဘၣ်ဟ့ၣ်ပှၤဘၣ်မူဘၣ်ဒါပၢၤကီၢ်စံၣ်ညီၣ်ကွီၢ် မ့ၢ်ပှၤလၢအဟံးထီၣ်ဖီၣ်ထီၣ်မူဒါ တဘၣ်မ့ၢ် ไทยไม่ทน တဒူၣ်အံၤ လဲၤထုးထီၣ်ပှၤဆ့ကၤဒီးစံၣ်ညီၣ်ပှၤကညီ တမ့ၢ်ကန့ၣ်ဘၣ်, သုတမ့ၢ်စံၣ်ညီၣ်ကွီၢ်ဘၣ်. หากมีการกระทำผิด ก็ให้เจ้าหน้าที่ดำเนินคดีตามขั้นตอน ไม่ควรใช้ความรุนแรง ပှၤကညီခွါတဂၤအံၤ မ့ၢ်မၤတၢ်ကမၣ်န့ၣ် လဲၤတၢၣ်အီၤလၢပၢၤကီၢ်န့ၣ် ဟံးအီၤအရ့ လဲၤဒ်သိးဒီးထံကီၢ်အတၢ်သိၣ်တၢ်သီအတၢ်ဘျၢတက့ၢ်. တဘၣ်မ့ၢ်လဲၤထုးပှၤဆ့ကၤဒီးမၤဒၢၣ်တၢ်ကကါအံၤတဂ့ၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဝဲတဲဝဲဒၣ်လၢ ไทยไม่ทน တၢ်ဂ့ၢ်တၢ်ကျိၤန့ၣ် အဲၣ်ဒိးစံးဝဲဒၣ်လၢ ပှၤကညီခွါတဂၤအံၤ အ့ၣ်လိာ်သးဒီးယိၤလၢဆဲပူၤ, အဃိသတးဒီးန့ၣ် သးအုးဝဲဒၣ်လၢယိၤအမံၤလၤသၣ်ကပီၤကဟးဂီၤ ပၢၢ်ထီၣ်ဝဲဒၣ်ဖျါလီၤ. ကဲ, နၤန့ၣ်နကဲပှၤကီၢ်ပယီၤ နမၤဟးဂီၤယိၤမံၤ, နလဲၤအ့ၣ်လိာ်သးဒီးယိၤလၢဆဲပူၤ, အဃိသတးဒီးန့ၣ် နအိၣ်လၢယိၤကီၢ်တသ့ဘၣ်, အဲၣ်ဒိးစံးဝဲဒၣ်အံၤန့ၣ် အဝဲအံၤလီၤ တၢ်ဂ့ၢ်တၢ်ကျိၤခီၣ်ထံးခီၣ်ဘိလၢ အဝဲဟံးဃာ်ဝဲဒၣ်ယိၤအမံၤလၤသၣ်ကပီၤန့ၣ်လီၤ. ကဲ, တၢ်ကစီၣ်ကွဲးဒၣ်တုၤဖဲန့ၣ်န့ၣ်လီၤ. ခဲကအိၣ်ဒံးပှၤတဂၤ သုကွၢ်မ့ၢ်ကဲ ယကတဲဂ့ၤသုဒံး, ကွၢ်မ့ၢ်ကဲမး, ကွၢ်မ့ၢ်တကဲဘၣ်ဒီးယကတဲတခါလီၤ. အိၣ်တ့ၢ်ဒံးခံခါသၢခါဒံး. တၢ်တကုာ်ညါထဲဘၣ်စၢၤ, တၢ်ဘျုး.